ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. နံၤလၢအဂ့ၤလီၤ. တနံၤညါအံၤ တၢ်ကစီၣ်လၢယကဒုးသ့ၣ်ညါသုန့ၣ် မ့ၢ်ဝဲဒၣ်ခံခါ, တၢတခါန့ၣ် ပယီၤသုး မီၤစိရိၤကဘီယူၤ helicopter ဟဲဆှၢတၢ် လၢ မုၢ်တြီၢ်ကီၢ်ရ့ၣ်လူၢ်သီကီၢ်ဆၣ်, ဒီး ပယီၤသုးမီၤစိရိၤပှၤဟဲက့ၤဟ့ၣ်လီၤသးတဂၤ, ခံခါတခါန့ၣ် မ့ၢ်ဝဲဒၣ် ပယီၤသုးတၢ်မၤအၢမၤနး တၢ်ထီၣ်ဒုး ဒီး တၢ်ဒုးတၢ်ယၤအါထီၣ်, ပကလဲၤက့ၤလၢ တၢ်ကစီၣ်တၢတခါ လၢမ့ၢ်ဝဲဒၣ် ပယီၤသုးမီၤစိရိၤကဘီယူၤ helicopter ဟဲဆှၢတၢ်, စံးဝဲဖဲတနံၤအံၤ လါယနူၤအါရံၤ 27 သီ 2022 နံၣ် ဟါခီ 2 နၣ်ရံၣ် 13 မံးနံးအဆၢကတီၢ် ပယီၤသုးမီၤစိရိၤကဘီယူၤ helicopter တဘ့ၣ် ဟဲယူၤဃီၤဝဲဒၣ်လၢ လၢၢ်ဒိၣ်တကပၤ, ဒီးဟဲခီဃီၤဝဲဒၣ်ဆူမုၢ်သဲၣ်, ဟဲဆှၢတၢ်ဖဲ မုၢ်တြီၢ်ကီၢ်ရ့ၣ် လူၢ်သီကီၢ်ဆၣ် လၢၢ်မုၢ်ပျီဒီးစီၤမုၢ်ပျီဟီၣ်ကဝီၤပူၤန့ၣ်လီၤ. တကတီၢ်ဃီ က့ၤယူၤဝဲဒၣ်ဆူပိာ်ဃ့ခိၣ်သုးကလၢၤဝံၤ က့ၤယူၤဃီၤဝဲဒၣ်ကဒီး က့ၤယူၤဃီၤကဒီးဝဲဒၣ်ဆူဒၢစူၣ်သုးကလၢၤဝံၤ က့ၤယူၤကဒါက့ၤဝဲဒၣ်ဆူ အဟးထီၣ်တၢ်လီၢ် အဂ့ၢ်န့ၣ် လီၢ်ကဝီၤတၢ်ကစီၣ် စံးဘၣ်ပဝဲဒၣ်မုၢ်တြီၢ်တၢ်ကစီၣ်န့ၣ်လီၤ. ဒီး ပဝဲမုၢ်တြီၢ်တၢ်ကစီၣ်ဒိးန့ၢ်ဘၣ်စ့ၢ်ကီးဝဲဒၣ် လၢတနံၤညါအံၤ ပယီၤသုးမီၤစိရိၤအပှၤ မီၢ်မျိုးလွေဦး သးနံၣ် 22 နံၣ် ဟဲက့ၤဟ့ၣ်လီၤသးဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်ယဲၢ်စုဒုၣ်တီဖီလာ်န့ၣ်လီၤ. မီၢ်မျိုးလွေဦး အသုးနီၣ်ဂံၢ်မ့ၢ်ဝဲဒၣ် ခမရ 642 ဒီးအိၣ်ဆီလီၤသးဖဲဖၣ်ပူၣ်န့ၣ်လီၤ. မ့ၢ်လၢပယီၤသုးမီၤစိရိၤ ပၢဆူၣ်ပၢစိးတၢ်ဒီး ဟံးဝဲဒၣ်တၢ်စိတၢ်ကမီၤအဃိ အဝဲတအဲၣ်ဒိးမၤသကိးတၢ်လၢ ဒီးပယီၤသုးမီၤစိရိၤဘၣ်အဂ့ၢ်န့ၣ် အဝဲဒၣ်စံးဝဲဒၣ်န့ၣ်လီၤ. ခံခါတခါန့ၣ် မ့ၢ်ဝဲဒၣ်ပယီၤသုးမီၤစိရိၤတၢ်မၤအၢမၤနးဒူဖိသဝီဖိ ဒီးတၢ်ဒုးတၢ်ယၤအါထီၣ် ခီဖျိလၢပယီၤသုးမီၤစိရိၤတဖုအံၤန့ၣ် အဝဲသ့ၣ်တဖၣ် မၤအၢမၤနးဒူဖိသဝီဖိ လၢခူဝ့ၢ်ပူၤမ့ၢ်ဂ့ၤ, လၢခိၣ်ဂၢၢ်စၢၤကျါမ့ၢ်ဂ့ၤ, ဒီးဒူဖိသဝီဖိသ့ၣ်တဖၣ်န့ၣ် အတၢ်တူၢ်လိာ်လၢမဲာ်ညါ ဒူဖိသဝီဖိသ့ၣ်တဖၣ်ထီဒါအီၤအိၣ်အါထီၣ်စ့ၢ်ကီးန့ၣ်လီၤ. ဒီးစးထီၣ်ဖဲ 2022 နံၣ် တုၤလီၤလၢဆၢကတီၢ်နၣ်ရံၣ်ဝဲအံၤ ပယီၤသုးမီၤစိရိၤလၢဟဲထီၣ်ဟူးဂဲၤဝဲဒၣ်လၢ ပကီၢ်သူလ့ၤဟီၣ်ကဝီၤပူၤတဖၣ် ဘၣ်သံမၤဝီဒီးမၤဘၣ်ဒိဘၣ်ထံးဝဲဒၣ် ကမျၢၢ်ထံဖိကီၢ်ဖိလၢ ကီၢ်ရ့ၣ်သုးက့ကိးဘ့ၣ်ဒဲး ခီဖျိခးလီၤဝဲဒၣ် ကျိဖးဒိၣ်မ့ၢ်ဂ့ၤ ကျိဖိတဖၣ် အိၣ်ဝဲဒၣ်အါဂီၢ် ဒီးကဘီယူၤသ့ၣ်တဖၣ်စ့ၢ်ကီး ခးလီၤတၢ်လၢ ထီဘိစ့ၢ်ကီးန့ၣ်လီၤ. ဒီးဖဲလါယနူၤအါရံၤထီၣ် 26 သီ 2022 နံၣ် ဟါခီ 3 နၣ်ရံၣ်, sorry, ဟါလၢခီ 3 နၣ်ရံၣ် 30 မံးနံးအဆၢကတီၢ် ပယီၤသုး အိၣ်ဖဲမုၢ်တြီၢ်ကီၢ်ရ့ၣ်ဒွဲၣ်လိကီၢ်ဆၣ် ထံသဘျုးထၣ်ကရူၢ် ထွံၣ်သံအုးတဖၣ် ခးလီၤဝဲဒၣ်ကျိဖးဒိၣ် ကျိဖိအါဂီၢ်ဆူ ထွံၣ်သံအုးသဝီပူၤ ကမျၢၢ်ထံဖိကီၢ်ဖိ တၢ်ဖံးအီၣ်မၤအီၣ်အလီၢ် အကျဲဒီးကဲထီၣ်ဝဲဒၣ်တၢ်ပျံၤတၢ်ဖုးလၢ ဒူဖိသဝီဖိသ့ၣ်တဖၣ် ဖံးအီၣ်မၤ ကအိၣ်ကဆိးဒီးဖံးအီၣ်မၤအီၣ်အဂီၢ်န့ၣ်လီၤ. ဒီးခီဖျိလၢပယီၤသုးသ့ၣ်တဖၣ်အံၤ ဟူးဂဲၤအါထီၣ်ဝဲဒၣ်လၢ သုးဂ့ၢ်ဝီအဃိ တၢ်ခးလိာ်သးကဲထီၣ်ဝဲဒၣ်ဒီး ပ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ်ယဲၢ် အစုတီၤဖီလာ်ကိးနံၤဒဲးဃၣ်ဃၣ်န့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. တနၤအံၤ 26 သီ 2022 နံၣ် မုၢ်နၤခီ 11 နၣ်ရံၣ် 25 မံးနံးအဆၢကတီၢ် ပယီၤသုးကဘီယူၤဒုးသုး ဟဲဆှၢကဒီးတၢ် ဖဲမုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤတဘ့ၣ်န့ၣ်လီၤ. တၢ်ကစီၣ်လၢ ပဒုးနၢ်ဟူသုတနံၤညါအံၤမ့ၢ်ဒၣ်ပှဲၤလီၤ. ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်န့ၣ်တက့ၢ်.